တမူတကိးသ့ၣ်တဖၣ်နီၤ, တနၤညါအံၤ ယအိၣ်ဒီးတၢ်ကစီၣ်တခါလံ အဲၣ်ဒိးဟဲဒုးသ့ၣ်ညါတမူတကိးသ့ၣ်တဖၣ်, ဘၣ်ဆၣ်နာ်က့ တချုးလၢယတဲတၢ်ကစီၣ်ဒံးဘၣ် ယကပာ်ဖျါထီၣ်ဆိဘၣ်စၢၤပှၤလၢအဆှၢဃီၤတၢ်မၤစၢၤတဂၤအမံၤနီၤ, အဝဲဒၣ်ဆှၢသကိးဝဲဒၣ်ပှၤခဲလၢာ်န့ၣ်သၢဂၤနီၤ, အဝဲသူဝဲဒၣ် Facebook လၢ စါရၤဖီနီၤ, အဝဲအိၣ်တၢ်လီၢ်န့ၣ်လၢ Lincoln, Nebraska နီၤ, ဆှၢဃီၤဝဲဒၣ်စ့ခဲလၢာ်န့ၣ် 57,727 ဘး ဒီး 96 စတၢၣ်နီၤ, 96 စတၢၣ်ခါန့ၣ် နီၢ်ကီၢ်ကြၢးပှၤဟ့ၣ်ယၤတဘး ဘၣ်ဆၣ်ပှၤတဟ့ၣ်ဘၣ်နီၤ, အဃိသတးဒီး ယန့ၢ်ဘၣ်ဝဲဒၣ်စ့ 57,727 ဘးတီတီနီၤ, ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်သၢဂၤ, တိခိၣ်တဂၤန့ၣ် ကိးဝဲဒၣ်လၢနီၢ်မံမံၤပၢ်နီၤ, မၤစၢၤဝဲဒၣ် 40 လၢ US dollar နီၤ, ခံဂၤတဂၤန့ၣ် မ့ၢ်ဝဲဒၣ်စ့ဂ့ၤဖီ မၤစၢၤဝဲဒၣ် 20, ဒီးသၢဂၤတဂၤန့ၣ် အံၤတဂၤအံၤန့ၣ် တကိးဖျါမံၤဘၣ်, ဘၣ်ဆၣ်နာ်ဒီး ဒ်ယသ့ၣ်ညါအသိး အကဲဝဲဒၣ်စ့ဂ့ၤဖီအပၢ်လီၤနီၤ, မၤစၢၤဝဲဒၣ်တပီၢ် 40 တၢ်တဂၤအံၤန့ၣ်နီၤ, အဃိသတးဒီးန့ၣ်ဒီး ကဲထီၣ်ဝဲဒၣ်လၢစ့ယိၤန့ၣ် 57,027 ဘးနီၤ, စ့သ့ၣ်တဖၣ်အံၤန့ၣ်နီၤ ပှၤလၢအဆှၢဃီၤစ့န့ၣ် မၢလီၤဃာ်ယၤ တဲဝဲဒၣ်နီၤ, မၢပာ်ဃာ်ဆိလၢယဂီၢ်န့ၣ် တမၢနီၤ, တမၢဝံၤဘျီန့ၣ်ဒီး အစ့န့ၣ်အိၣ်တ့ၢ်က့ၤဝဲဒၣ် 47,027 ဘးန့ၣ် အဝဲဟ့ၣ်လီၤဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤပၤအူကၠံဘျီၣ်ဒိၣ်အဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ်တၢ်မၤဘူၣ်ထဲတဂၤနီၤ လၢတနံၤညါအံၤနီၤ, အဃိသတးဒီး မ့မ့ၢ်စ့ပာ်ဖှိၣ်ကဒါက့ၤလၢကီၢ်ခိၣ်စီၤပၤအူကၠံဘျီၣ်ဒိၣ်န့ၣ် ခဲခါအံၤန့ၣ်ဒီး ယအးလီၤက့ၤလၢအဝဲဒၣ်သရၣ်ဝဲၢ်ကိအစုပူၤ ဖဲ 28/5/2020 န့ၣ် လၢာ်လံနီၤ လၢအစုပူၤန့ၣ် အဃိသတးဒီးန့ၢ်ကဒါဝဲဒၣ် လၢစါရၤဖီအအိၣ်ဒီးအသကိးသ့ၣ်တဖၣ်န့ၣ်ဒီး အဝဲဒၣ် ဆိကတၢၢ်တဂၤနီၤ, ခဲခါအံၤန့ၣ်ဒီး န့ၢ်ဝဲဒၣ် 47,027 ဘးန့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ် တမူတကိးသ့ၣ်တဖၣ်ဒိၣ်မးနီၤ လၢဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ကဲ, လဲၤလၢတၢ်ကစီၣ်တစဲးဖိနီၤ, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ snoop.com နီၤ, snoop.com န့ၣ် ကွဲးလီၤဝဲဒၣ်လၢ 24 သီလံနီၤ, 24/5/2020 ကွဲးလီၤဝဲဒၣ်ဖဲမုၢ်ဃ့လီၤ 2 နၣ်ရံၣ် 48 ပနံး တဲဝဲဒၣ်နီၤ, တၢ်ကစီၣ်အခိၣ်တီန့ၣ် ကွဲးလီၤဝဲဒၣ်ဒ်အံၤလၢကၠီၣ်တဲၣ်ကျိာ် หนุ่มสวมชุดกู้ภัยขโมยรองเท้า 126 คู่ สารภาพเอาไปสำเร็จความใคร่วางใต้หมอน နီၤ, တဲဝဲဒၣ်လၢပှၤပိာ်ခွါယိၤခွါအိၣ်တဂၤနီၤ, အဝဲဒၣ် အီၣ်ဟုၣ်ဝဲဒၣ်ခီၣ်ဖံးနီၤ, ဒီးသိးဝဲဒၣ်အဝဲဒၣ်ဆ့ကၤန့ၣ် လၢ foundation အဆ့ကၤတခါနီၤ. ဝံသးစူၤ မ့ၢ်ကီးကီးယူဘိသးဂ့ၤနီၤ ကူးတစဲးဖိ, အဝဲဒၣ်ပှၤဟုၣ်တၢ်တဂၤအံၤန့ၣ်ဒီး သိးဝဲဒၣ် foundation အဆ့ကၤတခါနီၤ, ဝံၤဘျီန့ၣ်ဒီး တဲဝဲဒၣ်ခီၣ်ဖံးလၢအီၣ်ဟုၣ်ဝဲဒၣ်န့ၣ်နီၤ, က့ၤ ပကတဲကလဲၣ်ခီလဲၣ်နီၤ, အဝဲဒၣ် က့ၤဒွံးဝဲဒၣ် ဘၣ်တဲကန့ၣ်လီၤသၢနီၤ, ဝံၤဘျီန့ၣ်ဒီး က့ၤပာ်ဝဲဒၣ်လၢ အခုတခၢၣ်ဖီလာ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ, တၢ်ကစီၣ်န့ၣ် ကွဲးဝဲဒၣ်ဒ်ဖဲလါထီၣ် 24 သီနီၤ, လါအဝဲမ့ၤနီၤ, လါမ့ၤ 24 သီ အနံၤန့ၣ်ဒီး တဲဝဲဒၣ်ဖဲမုၢ်ဃ့လီၤ 1 နၣ်ရံၣ်နီၤ, တၢ်လီၢ်န့ၣ် ကိးဝဲဒၣ်လၢပၢၤကီၢ်အရူကိးလၢ บางศรีเมือง နီၤ, จังหวัดนนทบุรี နီၤ, ပၢၤကီၢ်သ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်အသးနီၤ, ဒီးအဝဲဒၣ် အပျဲၢ်အဘီၣ်သ့ၣ်တဖၣ်န့ၣ်ဒီး လဲၤဖီၣ်ဝဲဒၣ်တၢ်ပိာ်ခွါတဂၤနီၤ, အမံၤဝဲဒၣ်လၢ ထံရဖး နီၤ, အသးအိၣ်ဝဲဒၣ် 24 နံၣ်နီၤ, ဒီးတဲဝဲဒၣ်လဲၤဖီၣ်ဝဲဒၣ်ချုးဝဲဒၣ်လၢတၢ်ပိာ်ခွါတဂၤအံၤန့ၣ် အလီၢ်နီၤ, ခဲလၢာ်ဒီးခီၣ်ဖံးန့ၣ် အိၣ်ဝဲဒၣ် 126 ကူနီၤ, 126 ကူ, ဒီးအ ဆိုင်ကယ် တဆိနီၤ, Yamaha, ဒီးအဝဲဒၣ်ကၤဝဲဒၣ်ဒီးအ uniform န့ၣ်လၢ foundation ပကိးဝဲဒၣ်လၢ ปอเต็กตึ๊ง နီၤ, ကဲ foundation လၢအမ့ၢ်ဒိၣ်မးတၢ်တခါအံၤနီၤ, လၢယိၤကီၢ်န့ၣ် ဖီၣ်ဝဲဒၣ်ချုးဒီး foundation အဆ့ကၤတဘ့ၣ်နီၤ, ဝံၤဘျီန့ၣ်နီၤ, စဲးတဲတၢ်တဖျၢၣ်နီၤ, ဒီးအတၢ်ကမၣ်န့ၣ်ဒီး ပှၤဟ့ၣ်အီၤတၢ်ကမၣ်န့ၣ် မ့ၢ်ဝဲဒၣ်လၢဟးအီၣ်ဟုၣ်တၢ်နီၤ, လၢမုၢ်ခံမုၢ်နၤ, ဒီးသူဝဲဒၣ် ဆိုင်ကယ် ဟးအီၣ်ဟုၣ်တၢ်န့ၣ်လီၤ. နီၤ, ဒီးသူစ့ၢ်ကီးဝဲဒၣ် စဲးကတိၤတၢ်န့ၣ် လၢတဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဘၣ်, ဒီးအတၢ်ကမၣ်န့ၣ်မ့ၢ်ဝဲဒၣ်လၢ ဟးဝဲဒၣ်လၢမုၢ်ခံမုၢ်နၤနီၤ, လၢ curfew အဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ် တဲဝဲဒၣ် ကွဲးဃာ်ဝဲဒၣ်သးဒ်န့ၣ် အဂ့ၢ်အကျိၤန့ၣ်မၤသးဒ်အံၤ, တဲဝဲဒၣ်ဖဲ 22 သီန့ၣ်နီၤ, ဖဲလါမ့ၤ 22 သီန့ၣ် ပၢၤကီၢ်န့ၣ် ဒိးန့ၢ်ဘၣ်ဝဲဒၣ် တၢ်ကစီၣ်တခါနီၤ, လၢပှၤပိာ်ခွါတဂၤအမံၤဝဲဒၣ်လၢ စူဖူ အသးအိၣ်ဝဲဒၣ် 46 နံၣ်, ဒီးအမါအမံၤဝဲဒၣ်လၢ စိဖံပြဖါ အသးအိၣ်ဝဲဒၣ် 49 နံၣ်, ဒီးမၤဝၤခံဂၤတဂၤအံၤန့ၣ် တဲဝဲဒၣ်ထံၣ်ဝဲဒၣ် ပ ပှၤဟုၣ်တၢ်ဖိတဂၤအံၤန့ၣ် နီၣ် သိးဝဲဒၣ်ဒီး ปอเต็กตึ๊ง Foundation အဆ့ကၤ နီၣ် ဟးအီၣ်ဟုၣ်ပှၤခီၣ်ဖံးတဲဝဲ နီၣ် အီၣ်ဟုၣ်ဝဲဒၣ်သးခီၣ်ဖံးခဲလၢာ်န့ၣ်သၢဆိ နီၣ် အီၣ်ဟုၣ်ဝဲဒၣ်သးခီၣ်ဖံးခဲလၢာ်န့ၣ်သၢဆိ လၢတၢ်လီၢ်တတီၤ နီၣ် လၢကိးဝဲဒၣ်လၢ บางศรีเมือง လၢ จังหวัดนนทบุรี န့ၣ် နီၣ် ဒီးလဲၤအိးထီၣ်ကွၢ်ဝဲဒၣ် camera ဒီးထံၣ်ဝဲဒၣ်ပှၤတဂၤအံၤ အီၣ်ဟုၣ်ခီၣ်ဖံးစ့ဃဲၤ နီၣ် အဃိသတးန့ၣ်ဒီး အဝဲ post လီၤဝဲဒၣ်လၢ Facebook ပူၤ နီၣ် ပမ့ၢ်တဲလိၤလိၤ နီၣ် post လီၤဝဲဒၣ်လၢ Facebook ပူၤ ဒီးအဝဲဒၣ် လဲၤတၢၣ်စ့ၢ်ကီးလၢပၢၤကီၢ် နီၣ် တဲဝဲဒၣ်သးခီၣ်ဖံးန့ၣ်လီၤမၢ်န့ၣ်လီၤ. နီၣ် တုၤမ့ၢ်လၢ အဝဲဒၣ်ပၢၤကီၢ်အိးထီၣ်ကွၢ် camera ဒီးမ့ၢ်ကဲဃဲၤ နီၣ် ဖဲဖးဖီမုၢ်အမံးနံး 20 နီၣ် ထံၣ်ဝဲဒၣ်ပိာ်ခွါတဂၤအံၤ နီၣ် ထံရဖးတဂၤန့ၣ် နီၣ် သိးဝဲဒၣ်ဒီး ปอเต็กตึ๊ง Foundation အဆ့ကၤ ဝံၤဘျီန့ၣ်ဒီး ကးဘၢဝဲဒၣ်အမဲာ်သၣ်ဒီး mask နီၣ် ဝံၤဘျီန့ၣ်ဒီး ဒၢးဝဲဒၣ်စဲးကၢး လဲၤဝဲဒၣ်လၢပှၤအဒၢးတဖျၢၣ်အပူၤ နီၣ် ကဲဝဲဒၣ်ဟံၣ်ငါတဖျၢၣ် နီၣ် လဲၤစံၣ်လီၤဟးဃုကွၢ်တၢ်ဃဲ ဃဲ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 ကလး နီၣ် ဝံၤဘျီန့ၣ်ဒီး ပှၤသံကွၢ်အါထီၣ်ဝဲဒၣ်တၢ်မုၣ်ပှၢ်လၢအခီၣ်ဖံးလီၤမၢ်တဂၤအံၤန့ၣ်ဒီး တဲဝဲဒၣ်သးဒီးသးဝၤန့ၣ် ထံၣ်လၢတဲဝဲဒၣ်ခီၣ်ဖံးန့ၣ်မ့ၢ်ဒၣ်ခီၣ်ဖံးတံာ်တာ်လီၤ နီၣ် အလုၢ်အပှ့ၤတအိၣ်ဘၣ် အဃိသတးဒီးဒီးသးပာ်လီၤဃာ်ဝဲဒၣ်ဖဲသးလီၢ်မံအမဲာ်ညါန့ၣ်လီၤ. ဖဲပဲတြီမဲာ်ညါလၢတၢ်ချၢန့ၣ် အဃိသတးဒီးသးတဆိကမိၣ်ဆိကမးလၢပှၤကအီၣ်ဟုၣ်အီၣ်ဘျၣ်ဝဲဒၣ်က့ဘၣ် ဘၣ်ဆၣ်နာ်က့ နီၣ် မ့ၢ်တုၤလၢခီၣ်ဖံးလီၤမၢ်ဘျီဒီး လဲၤအိးထီၣ်ကွၢ်ဝဲဒၣ် camera နီၣ် ထံၣ်ဝဲဒၣ်လၢပှၤတဂၤအံၤန့ၣ် အီၣ်ဟုၣ်ဝဲဒၣ်သးခီၣ်ဖံးန့ၣ်တကူ နီၣ် ဒီးသးဝၤအခီၣ်ဖံးန့ၣ်ခံကူန့ၣ်လီၤ. ခဲလၢာ်န့ၣ်သၢကူ နီၣ် ပှၤအီၣ်ဟုၣ်တၢ်အီၣ်ဟုၣ်တၢ်ဖးသ့ နီၣ် ပှၤကျိၣ်ပှၤစ့န့ၣ် တထီဘူၣ်နီတစဲးဘၣ်တဲဝဲဒၣ် နီၣ် ဃုထဲပှၤခီၣ်ဖံးတမံၤလီၤ ပှၤတဂၤအံၤ ဝံၤဘျီန့ၣ် တဲဝဲဒၣ် ထံရဖးသးအိၣ် 24 နံၣ်တဂၤအံၤန့ၣ် ပှၤဟုၣ်တၢ်ဖိတဂၤအံၤန့ၣ် နီၣ် အဝဲတုၤမ့ၢ်လၢပှၤဖီၣ်ချုးဘျီဒီး ပှၤသံကွၢ်အီၤ အဝဲတဲဝဲဒၣ် လၢညါတဲဝဲ သးညါစၢ်သးနီၢ်ဆံး သးညါဘီၣ်ဒံးဆၢကတီၢ်ခါန့ၣ်ဒီး အဝဲဒၣ်ပှၤမၤဒၢၣ်သးလၢခီၣ်ဖံး အခီပညီပှၤတီၢ်သးဒီးခီၣ်ဖံးန့ၣ် နီၣ် စးထီၣ်ဖဲန့ၣ်ဝံၤဘျီန့ၣ်ဒီး တဲဝဲဒၣ် တၢ်အိၣ်ထီဃာ်လၢအသးပူၤမ့ၢ်နီၣ် တဲဝဲဒၣ်အိၣ်ထီဃာ်လၢအသးပူၤ အဃိသတးန့ၣ်ဒီး တဲဝဲသးဟးအီၣ်ဟုၣ်ခီၣ်ဖံးဆူၣ်မးစးထီၣ်ဖဲန့ၣ်န့ၣ် ဒီးဝံၤဘျီန့ၣ်ဒီး သးသဘီကးဒိၣ်ကတၢၢ်နီၣ် ဘၣ်သူၣ်ဘၣ်သးဒိၣ်ကတၢၢ်န့ၣ် ပှၤခီၣ်ဖံးကၠိဖိန့ၣ် ပှၤသးကွၢ်ဂ့ၤမး နီၣ် တဲဝဲဒၣ်သးလဲၤအီၣ်ဟုၣ်ဝံၤဘျီန့ၣ် နီၣ် သးဟးက့ၤ ဟံးန့ၢ်ဝဲဒၣ်ခီၣ်ဖံးတခါန့ၣ် ဝံၤဘျီန့ၣ်ဒီး တဲဝဲဒၣ် သးဟဲဖှိးဝဲဒၣ်သးခီၣ်လၢအဖုၣ်တခီန့ၣ်နီၣ် ဒ်သိးဒီးတၢ်မုာ်တၢ်ပျီၣ်ကကဲထီၣ်လၢသးအဂီၢ်န့ၣ်လီၤ တဲဝဲဒၣ်. အဃိသတးဒီး တဲဝဲလၢအဒူၣ်ဖိထၢဖိပူၤဒီး တဲဝဲဒၣ်စ့ၢ်ကီးလၢ အဝဲနပှၤဖးအံၤန့ၣ်ဒီး ပှၤလဲၤကူစါယါဘျါအီၤလၢတၢ်ဆါဟံၣ် လၢညါဒီးအပူၤကွံာ်ဒံးကစီဒီး ဘၣ်ဆၣ်နာ်က့ဒီးန့ၣ်ဒီး ပကတဲတ့ၢ်မးလၢအဝဲစံၣ်ထီၣ်ဝံၤဒီး အဟးအီၣ်ဟုၣ်ဒီးခီၣ်ဖံးဒ်န့ၣ်တလီၢ်လီၤ နီၣ် အဃိသတးဒီးန့ၣ်ဒီး မၤတဘၣ်ဘၣ် တဲဝဲဒၣ် နီၣ် တုၤမ့ၢ်လၢဘၣ်တၢ်သံကွၢ်သံဒိးဝံၤဘျီန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ် နီၣ် ပှၤတဂၤအံၤ တုၤမ့ၢ်လၢတၢ်သံကွၢ်သံဒိးဘျီန့ၣ် လၢမဟိတနံၣ်လံ နီၣ် လါအီးကထိဘၢၣ် 8 သီန့ၣ် အီၣ်ဟုၣ်ပှၤခီၣ်ဖံးတဘျီလံက့ၤ တၢ်တဘျီန့ၣ် ပာ်ဖှိၣ်ဝဲဒၣ်ခီၣ်ဖံးခဲလၢာ်န့ၣ် အဆိ 500 လၢအလီၢ်မံခိၣ်န့ၣ် တဲဝဲ နီၣ် အဆိ 500 လၢအလီၢ်မံခိၣ်န့ၣ် ဒီးတုၤမ့ၢ်လၢပှၤသံကွၢ်သံဒိးဘျီန့ၣ်ဒီး အဘူးအတံၢ်တဲဝဲဒၣ်လၢတၢ်ပိာ်ခွါတဂၤအံၤန့ၣ် နီၣ် လဲၤထီၣ်ဝဲဒၣ်လၢပှၤပျုၢ်အတၢ်ဆါဟံၣ်တဘျီလံစဲဃဲၤ နီၣ် ဒီးတဲဝဲဒၣ် လဲၤအိၣ်လၢတၢ်ဆါဟံၣ်တတဲာ်တတီၤဝံၤဘျီန့ၣ်ဒီး အတၢ်န့ၣ်ကိးညါထီၣ်ဒိၣ်ခိၣ်ဒိၣ်ဆံး ဘၣ်ဆၣ်နာ်က့ဒီး တုၤမ့ၢ်လၢဟးထီၣ်တၢ်ဆါဟံၣ်ဘျီ နပှၤတအီၣ်ကသံၣ် နီၣ် တအီၣ်ကသံၣ်ဘၣ်ဘျီဒီး ဟဲက့ၤဒီး အဝဲဟးဟုၣ်ဒီးခီၣ်ဖံးဒ်န့ၣ်န့ၣ် နီၣ် အဃိသတးဒီးန့ၣ်ဒီး အဘူးအတံၢ်ဒီးတဲဝဲဒၣ်ဒီး မၤတဘၣ်ဘၣ် နီၣ် ဃ့ဝဲဒၣ်တၢ်သးကညီၤက့ၤ နီၣ် ဘၣ်ဆၣ်နာ်က့ဒီး တၢ်လၢနမၤတၢ်ကမၣ်ဒီး နမၤတၢ်ကမၣ်လီၤနီၣ် ပှၤတၢၣ်ဝဲဒၣ်အီၤလၢပလံးပၢၤကီၢ်အရူန့ၣ်လီၤ. နီၣ် မ့မ့ၢ်လၢအတၢ်ကမၣ်ဃီန့ၣ်ဒီး ပှၤကဟ့ၣ်အီၤအနံၣ်အလါဆံးအါလဲၣ် ပတဲတဘၣ်ဘၣ် နီၣ် အဝဲအံၤဒီးမ့ၢ်ဝဲဒၣ်တၢ် ပကတဲတ့ၢ်မးတၢ်လီၤတိၢ်လီၤဆီတခါ နီၣ် ခီၣ်ဖံးဒီးနကွၢ်လၢနမဲာ်ဒီး အကလဲၤလီၤသူၣ်လီၤသးကလဲၣ်နီၣ် အဝဲဒၣ်ကွၢ်ဝဲဒၣ်တဂၤဒီးလီၤသူၣ်လီၤသး နီၣ် ဒီးတၢ်ကစီၣ်ဒီးတကွဲးဝဲဒၣ်ဘၣ် မ့ၢ်ကၢဝဲဒၣ်အမျိုးဒ်လဲၣ် ဒွံးဝဲဒၣ်အမျိုးကလဲၣ်ဒီးတတဲဘၣ် နီၣ် ဒီးဒွံးလၢခီၣ်ဖံးတၢ်ပူၤဒီး ယဆိကမိၣ်တမ့ၢ်ဘၣ်ကါ နီၣ် ဘျုးလၢအသုးတၢ်တခါန့ၣ် နီၣ် အဃိ မ့ၢ်ကမၤဒ်အမ့မ့ၢ်ဟီကွၢ်လီၤခီၣ်ဖံးဘျီန့ၣ်ဒီး အဝဲသုးထီၣ်သုးလီၤအကျိဖုၣ်ခီ တဲတဘၣ်ဘၣ် နီၣ် တၢ်ကစီၣ်န့ၣ် တကွဲးဝဲဒၣ်လီၤလဲထဲန့ၣ်ညါဘၣ် ဘၣ်ဆၣ်နာ်က့ဒီး အမ့ၢ်ဝဲဒၣ်တၢ်ကစီၣ် အလီၤတိၢ်လီၤဆီအဃိသတးဒီးန့ၣ်ဒီး ယဟဲတဲပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. နီၣ် လၢပပှၤကညီကျါဒီး တၢ်ဒ်န့ၣ်ဒုးအိၣ်က့ၤဘၣ်ကါ ယဆိကမိၣ်သး နီၣ် ကွၢ်လီၤခီၣ်ဖံးဘျီဒီး လီၤသူၣ်လီၤသးကဲန့ၣ်ဒုးတအိၣ်ဘၣ် ယဆိကမိၣ်မ့ၢ်နီၣ် ဘၣ်ဆၣ်နာ်က့ဒီး တၢ်ဟီၣ်ခိၣ်တဖျၢၣ်ဒၣ်ပှၤအိၣ်အါဂၤအါမံၤ နီၣ် ကအိၣ်ဝဲဒၣ်ကကါအံၤတနီၤ နီၣ် အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်ကစီၣ်တခါ နီၣ် လၢကဲထီၣ်သးလၢ 26 သီလံ နီၣ် ဒုးသ့ၣ်ညါက့ၤတမူတကိးသ့ၣ်တဖၣ်န့ၣ်လီၤ. နီၣ် တနၤညါအံၤဒီး ပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.